ဂ့ၤတဂီၤဒီး မီၢ်တကိးနီၤ တဂီၤညါအံၤခီဒုး ပကဟဲကဝဲၢ်အီၣ်တၢ်ဘၢၣ်ခၣ် ကဟဲဃုအီၣ်ဘၢၣ်ခၣ် မ့ၢ်ပှၤဃုအီၣ်လံယသ့ၣ်ညါဘၣ်နီၤ ပကလဲၤဟဲဃုအီၣ်ဘၢၣ်ခၣ်လၢ ဆ့မိၢ်ဝါကျိ ဆ့မိၢ်ဝါကျိလၢထးန့ၣ် အဃိသတးန့ၣ် ဘၢၣ်ခၣ်အိၣ် ယဲဒၣ်ဟီဒီးယဝံဒီးဃာ်တဒု ယမါဟီကၠီၣ်လၢသွ့ တဲဘၣ်အီၤလံ တမ့ၢ်လၢပဟဲ မၤတံၢ်မၤတာ်အီၤနီတမံၤ တၢ်နၢမူနကွၢ် ဒဲနအိၣ်ဝဲဖဲ နၢမူဝဲတနံၤန့ၣ် နၢမူတုၤခါအံၤ ယဃဲဘ့ၣ်ဃီဒီး တမ့ၢ်ဃဲယိယိဘၣ် ဒီပုၢ်ဝဲၢ်သ့ၣ်နီၤ အဝဲဒၣ် OK ပကလဲၤကွၢ်ဒီးဝဲဒၣ် မ့ၢ်အီၤ သီခွဲမး တၢ်တခါပကိးလၢချံတူခီၣ်ကျိမး မ့ၢ်ချံတူခီၣ်ကျိန့ၣ် မ့ၢ်အခီပညီယလဲၣ် ပှၤအါဂၤတဲယၤအါဂၤဒီးအါမံၤလီၤ. အနီၢ်နီၢ်ကိးချံတူခီၣ်ထၣ် ချံတူခီၣ်ကျိ ပှၤယက လီၤခးန့ၢ်ဝဲ ဒ့မုၣ်စဲးကဲးခိၣ် ထံၣ်ဘၣ်ယၤပှၤအိၣ်လၢထံကျိပူၤတဂၤန့ၣ် ပှၤတူၢ်ဝဲဒၣ်မ့ၢ်မတဂၤယလဲၣ်နၤ အဝဲလၢညါပှၤတ့နးစ့ၣ်လီၢ်ဖဲဒီပုၢ်ဝဲၢ်နီၤ, သရၣ်ဒဲန့ၣ် သးဟဲဆါ တၢ်လၢညါဖဲက့ၤ, ပှၤမုၢ်နီၢ်ယဲ, စဲးကဲးအိၣ်လၢတခိၣ်ဘၣ်ဒီး ဟဲမၤတၢ်န့ၣ် ခးဆၢဖီဟီ, ကွၢ်ကွၢ်သၢ ဘၢခၣ်န့ၣ် အိၣ်လၢထးအပာ်တိၢ်လိာ်သးလၢပှၤလၢသ့ၣ်ညါဒီးနၤ, ဟဲလၢမုၣ်ကနီၤပှၢ်ထံကျိ အဝဲချံတူခီၣ်, အတၢ်တခါအံၤခီဒုး, အဝဲသ့ၣ်ပှၢ် သ့ၣ်ပှၢ်ကတ့ဝဲဒၣ်, ကၠီၤမုၢ်ဂၤန့ၣ်ဧါ ကတ့, ကကၣ်တ့ဝဲဒၣ် ကမၤတ့ဝဲဒၣ်ထံကျိ, ယဆိကမိၣ်န့ၣ် အဝဲကမၢလီၤဝဲပှၤလၢအကဟဲကွၢ်ထွဲ, နဟဲမၤန့ၢ်သ့ၣ်ပှၢ်အတၢ်မ့ၢ်ဧါ, အလၢဒိၣ်မုၢ်ပှၢ်ဟီ, ဝဲဒၣ်အံၤ ဒီပုၢ်ဝဲၢ်သးနီၤ တၢ်လၢခံလၢပျၢၤလီၤ ပတတဲအါလၢၤဘၣ်တၢ်ခါအံၤ, အဝဲဒၣ်တၢ်ပီၣ်, ခီဖျိတၢ်ပီၣ်ဘၣ်ယၢၤဘၣ်အိၣ်တစဲးဖိမး အဝဲဒၣ်ဟဲလုၢ်န့ၢ်က့ၤခးကဲန့ၢ်က့ၤဝဲတၢ်, အဝဲဒၣ် ဆ့မိၢ်ဝါကျိနီၤ, ယဒိၣ်ဒုးတၢ်ယသ့ၣ်ညါဝဲအီၤ အိၣ်မဲာ်နံၤခံလီၤ, အဝဲတမၤဘၣ်, ဒီးယထံၣ်ပှၤဟဲကဝဲၢ်အီၣ်ဖဲပှၤလၢအဘူၣ်ဒူၣ်န့ၣ် က့ၤလဲအီၣ်ဝဲဒီးသံဒီး, ဟဲကဝဲၢ်ဘၢခၣ်န့ၣ်အီၤ, အဂ့ၤလံမၤတံၢ်တၢ်နၤလၢၤဘၣ် မၤလၢတကၢ်တၢ်ဂ့ၢ်နီၤ, နၢ်ပၢၢ်သ့လီၤဝဲဒၣ်အံၤတၢ်, မၤဘၣ် ဘၣ်ဘၣ်နီတမံၤဘၣ်ဒိၣ်, ဟဲဘၣ်န့ၣ်အတီၤယလိၣ်ဘၣ်နီၤ တဂၤလၢကစၢ်တၢ်လဲၤကျဲလီၤနီၤ, နဲဒၣ်နမၤ နမၤလၢလုၢ်လၢ်ထူသနူဒီးဝဲ, ဘၣ်နီတမံၤဘၣ်, အီကၢ်ခီ တလဲၤကၠီန့ၢ်ပှၤနီတဘ့ၣ်, တၢ်ဒ်ယကၠီၣ်မူၤဂၤ ယတကိးဂၤဝဲ, ပလဲၤဟးဃုအီၣ်တၢ်လၢပှၢ်ပူၤ လၢပူၤကွံာ်မ့ၢ်ပှဲၤနံၣ်လဲၣ် မ့ၢ် 3 နံၣ် ပူၤကွံာ်လၢအသၢခံနံၣ်ဧါနဲ, နသးအိၣ်ဧါ, မ့ၢ်အိၣ်ဒုးကဲထီၣ် အခီပညီ ဒိၣ်မုၢ်ပှၢ်ဒီးအိၣ်တဆူၣ်တချ့ဘၣ်ယါန့ၣ်နီၤ, နၢ်ပၢၢ်လံ, တၢ်တလိၣ်အံၤ တၢ်အီၣ်တၢ်အီဝဲပှၤ ဒီပုၢ်ဝဲၢ်သ့ၣ်ဧၢ ဝဲဒၣ် အိၣ်လၢဒၢးလၢလီၢ်ဒုး, ဒီးလံၤတဂၤ ဘၣ်မံဖီၣ်ဟုအကိာ်မုၢ်နၤ တၢ်နံၤညါ တၢ်ခွဲးတၢ်ယာ်လီၤဘၣ်, တၢ်ခွဲးတၢ်ယာ်လီၤဘၣ်ယၤ, ဘၣ်အီၣ်ဃဲၤလၢပှၢ်ပူၤထံၣ်အတဲတဘၣ်အီၤတဲဖဲလီၤမၢ်ဖဲလီၤ. အီတဲဝဲ, ရၢကိာ်ဘၣ်တဝဲလၢထး, ဘၣ်ခးအိၣ်လၢထးတဝဲ. လၢထးန့ၣ်အိၣ်ဒီးလ့ခိၣ်ယီၢ်, တၢ်တလိၣ်တၢ်တပီအိၣ်ဒံးဘၣ်တဝဲ, ယဟဲဘၣ်တစှၤနံၣ်လံဘၣ်နီၤ, မ့ၢ်သွံတၢသွံဘိဒုးကါကျဲကပၤလီၤ, နအီၣ်တလၢာ်ဘၣ်ဒီပုၢ်ဝဲၢ်သ့ၣ်, ပှၤလၢအဲၣ်ဒိးအီၣ်သွံဘိကၠီၣ်သွံဘိတိသွံဘိဝ့ၤ, အဝဲကါကျဲကပၤလီၤ. အိၣ်လၢလၢပှဲၤပှဲၤလီၤ တၢ်တခါအံၤ အဝဲသ့ၣ်ပှၢ်လၢအလၢပှဲၤဒီး တၢ်ခုၣ်ကလံၤသီၣ်ဂီၤလၢတၢ်ဂၢၢ်ဒံးနီၤ, မုၢ်ထူဖံးလၢ ထူခိၣ်တရံးခီတၢ်ဂၢၢ်ဒံး, မ့ၢ်ဆၢတၢ်ဘၣ်တ့ဃံလၤဒိၣ်မး ဒီပုၢ်ဝဲၢ်သ့ၣ်နီၤ. အဝဲဒၣ်အံၤ ယဲဒၣ်ယဝံဒီးယဃးဒီး ယတီၢ်ပာ်လၢတၢ်ဒုးတၢ်ပျိၢ်လီၤ. မ့ၢ်ယမါန့ၣ် နကွၢ် မုၢ်ဆ့ၣ်ရူအီၣ်ဝဲဒၣ်ဆွဲၣ်, လံာ်ပကိးဝဲလၢလံာ်မး, လံာ်တကလုာ်လၢကိးမုၢ်ဆ့ၣ်ရူန့ၣ် အဝဲကိးထီၣ်ဆွဲၣ်န့ၣ် ဆွဲၣ်အိၣ်တမုာ်ဘၣ်. ကဘၣ်ဟဲထီၣ်ဝဲဒၣ် ထံဖိကျိလီၤ သနာ်က့ တၢ်လၢထံဖိကျိနကဝဲတၢ်မုာ်ကဲး အတၢ်ခါမုၢ်ကြုၢ်နီၤ ဒီပုၢ်ဝဲၢ်မုၢ်ကြုၢ်နီၤ, မုၢ်ကြုၢ်, အဝဲအဖီ ဒီးအသၣ်နီၤ, မ့ၢ်ကိးသ့ၣ် ဒီး ပကဟဲဃီဃီ ကၠီမုၢ်ဟီ ယကပာ်လီၤက့ၤတၢ်ကစီၣ်လၢမုၢ်ဟါလီၤတကပၤ ယဆိကမိၣ်န့ၣ်နီၤ, အတဂီၤညါဒီး အဲၣ်ဒိးအီၣ်ဘၢၣ်ခၣ်ဒီး စူၣ်ဃီဒီးထံကျိတဘိအံၤဒုး ယဆိကမိၣ်ကကဲထီၣ်မး, အဝဲဆ့မိၢ်ဝါ ဒ့မုၣ်ဆ့မိၢ်ဝါကျိ, နကွၢ်အံၤတကိးမကီၢ်န့ၣ် ဟဲမၤန့ၢ်အမါတၢ်န့ၣ်အမါ အကလၤဟးမ့ၢ် တၢ်လိၣ်ယၤလဲၣ်န့ၣ် အိၣ်တဆူၣ်ဘၣ် ပီၢ်ဘၣ်ယၢၤဘၣ်ဝဲတၢ်လီၢ်ဖဲအံၤလီၤ ထံကျိမကီၢ်ဖဲ စးလါကပၤလဲၤလဲၤလီၤအဃိသတးန့ၣ် အဝဲဟဲဆဲးထီၣ်ဝဲတၢ်လုၢ်အထူၣ် မၤဒီးသံးဒီးမ့ၤ, မ့မ့ၢ်လၢတၢ်လုၢ်တၢ်ပာ်ဒ်ယဲဒၣ်ယတအီၣ်ဘၣ်န့ၣ်, ပနၢ်ပၢၢ်လိာ်သးဒီး ပတမၤတံာ်တာ်လိာ်သးဘၣ်, ပသးလၢကစၢ်လုၢ်လၢ်ထူသနူဒၣ်ဝဲ, အဝဲဒၣ်မၤဒၣ်ဝဲနီၤ, ဘၣ်မနုၤဘၣ်, တၢ်တဲဘၣ်ယမါန့ၣ် လၢလ့ခိၣ်စဲးဖိတဲဝဲဘၢၣ်ခၣ်အိၣ်, ဆိကမိၣ်သးလၢဒီပုၢ်ဝဲၢ်ကွဲးလီၤဖျီၣ်လံနၤဒ်န့ၣ် ဘၣ် နီၢ်ဒ်နီၢ် နကွၢ်ယုၢ်လီၤ ပှၤလ့ၤတက့ၢ်န့ၣ် ပာ်လီၤဒံးထးဖဲဒုး အူဖဲဒုး အီၣ်လံသၢ ဒီပုၢ်ဝဲၢ်အံၤယုၢ်ကျိၤ လ့ၤဂ့ၤမး ကဲလၢၤဘၣ်, ကဲတၢ်ဖုလံ, တၢ်ဘျဲဘၣ်ပှၤတအိၣ်နီတဘျီဒံး, အိၣ်လၢဒၢးတၢ်ခွဲးတၢ်ယာ်တအိၣ်ဘၣ် ဘၣ်ကူၣ်ထီၣ်လၢတၢ်ကဲခိၣ် ကလါကျါယၤပှၤ ဘၣ်ယၤဖးနးညါ ဒီပုၢ်ဝဲၢ်သ့ၣ်, OK လဲၤကွၢ်ဆူညါနီၤ. ဒီပုၢ်ဝဲၢ် ယထံၣ်ကလုာ်ဂီၤခိၣ်အကိးတကိးလံ, ကနၣ်ကိးမုၢ်ဂ့ၤမး ကွၢ်ဖျးန့ၢ်သ့ၣ်ကူအဝဲ ကဒံၣ်လီၤကဖးထီၣ် ကဘၣ်ကၠီ, အဝဲဒၣ်သ့ၣ်ဝဲဖျးဝဲဒၣ်တက့ၢ်တက့ၢ်ဒုး, နကွၢ်ဂ့ၤယလီၤအံၤ, ပှၤမးပကၠီတနုာ်ဘၣ်ဝဲဒၣ်, ပှၤတဒူၣ်တၢ်သ့တၢ်ဘၣ်, လၢန့ၣ် ထံၣ်နီၢ်ကိးလံ, သီကဲဘှဲလီၤန့ၣ်, ဖျါဘၣ်နီၤ, တၢ်တဆူၣ်ဂ့ၤ, တၢ်တဆူၣ်, ဖျါဝဲတၢၢ်လီၤဝဲဖဲ, အဝဲက ဒံၣ်ထီၣ်ဖးထီၣ်ဖဲတၢ်, သ့ၣ်ဃ့တကျီၢ်လိၤ, ဆိကမိၣ်သးလၢယမ့ၢ်ဟဲကူလီၤဒီး ကန့ၢ်ဘၣ်ဒီးအဖိ ကန့ၢ်ဒီးသ့ၣ်မုၣ်ဒံး, တၢ်အိၣ်တယံၤဒီးကါကျဲကပၤလီၤ ယကိၣ်ညါက့ၤလီၤ, ခဲလဲၤဆူညါ ကမီၣ်တကိးသ့ၣ်ခီၣ်ဘၣ်တိၢ်ပသံးဒီးထံၣ်ဒီး, ယမါကဝဲထံဒုလီၤလံ, ထံဒုလီၤလံ, အဝဲဆၢဖီတခိၣ် ဖါသ့ၣ်ဃံၣ်မ့ၢ်ထံၣ်ဒီး နကၠီသ့ၣ်ဃံၣ်ကဲးဝဲ ကဘၣ်ကဲးဝဲနီၤ, တဲလိၤလိၤလီၤဝဲ, ဆၢဖီတခိၣ်ဒီးသ့ၣ်မဲာ်ဃဲးတခိၣ် မ့ၢ်ကီသၣ်လီၤထိၣ်, ဘၣ်လၢထိၣ်ယၤဆၢကတီၢ်တၢ်တခိၣ်, လၢဝဲဒီးယၤဒီးဘၣ်ဒီး ယကဘၣ်အိၣ်ဒီး ယကဘၣ်ဟဲထဲးနၢ်ထိၣ်ဆူၣ်န့ၣ် ခးဝဲမုာ်မုာ်ခးဒၣ်ဝဲ, ပှၤမဲာ်ချံတခီမ့ၢ်ကွၢ်တၢ်တီဂ့ၤမး, နကွၢ်ဆၢဖီလီၤလံ, လီၤကယၢ်ပာ်လီၤ ကဘၣ်အီၣ်ဝဲထံဆးမုၢ်အဃီ, ဆၢဖီလီၤလၢသ့ဘိအဖီခိၣ်, သ့လၣ်ဖီခိၣ်နီၤ, ပကလဲၤပယီၤပယီၤ, အပှၤမ့မ့ၢ်တၢ်တခိၣ်ဒီး ယကဟဲကွၢ်န့ၢ်လိာ်ဒီးသ့ၣ်သၣ်မး ယကဟဲကွၢ်န့ၣ်တကးဒံးဘၣ် ယကဟဲပာ်လီၤဒီးဒံးထး, ပြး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 ဒီး ယုၢ်လီၢ်တမီၣ်အံၤဒီး ယုၢ်ဂီၤတၢ်ပူၤ ယုၢ်ခိဒီး, ပှၤတဒူၣ်န့ၣ်အီၣ်ဆၢဖီယဲ အီၣ်သ့ၣ်သၣ်ယဲ, ကဘၣ်ဘျး ကဘၣ်ဘျးဒီပုၢ်ဝဲၢ်သ့ၣ်, OK, ပကဒုးနဲၣ်ဘၣ်စၢၤပှဲၤတုၤလၢပကဝဲၢ်အီၣ်တၢ်ဝံၤနီၤ, နီၢ်ကီၢ်ကၢ်န့ၣ် ယဘၣ်မၤတၢ်ကစီၣ်, သနာ်က့ခီ ယအဲၣ်ဒိးအီၣ်ဘၢၣ်ခၣ်ဒံးဧါနီၤ, ယဃ့ကညးယဒ့မုၣ်တဂၤအံၤ ယမါမၢဟဲကဝဲၢ်အီၣ်က့ၤယၤ, ဒီးယကလဲၤဂုာ်နၤ, တၢ်မ့ၢ်ခဲန့ၣ် ယကပဲာ်ပျီန့ၢ်နၤ, ယဃဲတဘ့ၣ်ဘၣ်ဃးလၢနုာ်လီၤလၢပှၢ်ပူၤန့ၣ်, တၢ်ကိၢ်တၢ်ဂီၤတအိၣ်ဘၣ်ယတီၢ်, တၢ်မုၢ်လံၤမုၢ်ဃၢ်သံးထီၣ်ခီၣ်လဲကၠီလီၤ. တၢ်တခါမ့ၢ်ပှၤကိးဝဲမတၤတဂၤဒုလဲၣ်နီၤ, ဒီပုၢ်ဝဲၢ် comment စၢၤသ့နီၤ, ပှၤကိးဝဲမတၤဒုအဖီလဲၣ်, လီၤအဲၣ်လီၤကွံဒိၣ်မးအလၣ်, ဒ်သိးဒ့ၣ်ဘုလၣ်တၢ်မ့ၢ်ဒၣ်, ဒ့ၣ်ဘုလၣ်န့ၣ် အဘျ့အဝဲဒၣ်အသွဲးနီၤ, မ့မ့ၢ်လၢကၢ်ဃၢၤလၢသုတၢ်သုဘိဒီးပသ့ၣ်ညါမးနီၤ. ယမါကဝဲန့ၣ်ဝဲ ကဒီး, တၢ်တခါဘၣ်လၢနီၢ်ခံလၢ်ကအိၣ်နီၤဒ့, တၢ်ပျးတၢ်လိၣ်မး, ဘၣ်ခၣ်ဃိနၢ်လီၢ်တၢ်လီၤ. ဘီခၣ်ကလီၤ, ပှၤဒိၣ်ကသၣ်ဖျၢၣ်န့ၣ်တပြံဘၣ်ဒီပုၢ်ဝဲၢ်လၢန့ၣ်, ကွၢ်ဖးန့ၣ် ဒိၣ်ကသၣ်ဖျၢၣ်, အိၣ်ဒီဒူၣ်ဝဲ နာ်က့ ယအီၣ်ဝံၣ်လၢယဝၤဒိၣ်ခိၣ်ယဲဒၣ်န့ၣ်. ယွၤလီၤဝဲလၢကပံာ်ပူၤ, အဝဲတဒီဖိသ့ၣ်တဖၣ်န့ၣ်နီၤ, လဲၤကွၢ်လၢထး တၢ်လီၢ်မံလၢထး. အဝဲအလၢလဲၤခိၣ်ပှၤမ့ၢ်ထံကျိတဘိ ပကိးမးသွ့ဘိကျိသ့နီၤ, တၢ်မ့ၢ်ယကကိးလၢ ဆ့မိၢ်ဝါကျိယဲဒၣ်, သွ့ဘိကတၢၢ်တၢၢ်ဝဲဒၣ်ထံကျိတဘိန့ၣ်, တမ့ၢ်ယံာ်ဒီး ကါကျဲန့ၢ်ခံပသံဘၣ်, အဘူးကီၢ်လီၤ ယဟဲထီၣ်န့ၣ် နမ့ၢ်တၢ်ကဘၣ်ယဟဲကွၢ်ပာ် န့ၣ်ကၠီသ့ၣ်ခံဂၤသ့ၣ်သၣ်, အဝဲခးထိၣ်မုၢ်, ယဲဒၣ်ယထဲးထိၣ်ဆူၣ်မုၢ်ဘၣ်လိာ်သးန့ၣ်, လၢညါဒီးဟးတပှၢ်က့ၤနီၤ, နမၢလီၤကျိကလံၤ တန့ၢ်ဒံးဘၣ် မ့ၢ်န့ၢ်ဘျီဒီးကဟဲခးတွဲဒီး ကျိကလံၤခံခိၣ်န့ၣ်ဒီး ဖိဒိၣ်ကၢ်လံၤကၠီဝဲဒီး သ့ယတၢ်စူၤဘၣ် မၤတဘၣ်, မၤတၢ်ဝဲဘၣ်နီတမံၤဘၣ်, ပတၢ်အိၣ်မူမ့ၢ်ကဲဘျုးလၢပှၤဂၤဂီၢ်လဲၣ် အဂ့ၤလီၤမး, သွ့ဘိလဲၤလဲၤသွ့ဘိတခီမ့ၢ်လၢစးထီၣ်စံၣ်လီၤကါကျဲကနံၤကပၤန့ၣ် ဟဲထီၣ်ဖးထီလံန့ၣ် သွ့ဘိမ့ၢ်သွ့ဘိ, ထီၣ်လၢထးဒီးသွ့ဘိမ့ၢ်သွ့ဘိလီၤ ဒီပုၢ်ဝဲၢ်သ့ၣ်ဧၢ, ပှၤလၢအဘုၣ်ထီၣ်တစၢဒုးပှၤ မ့ၢ်သ့ၣ်ညါဟဲကျီသွ့ဘိဖဲဒုး တမ့ၢ်တၢ်အကီဘၣ်, အါတက့ၢ်ပနၢ်လီၢ်နီၤ ပှၤပျၢ်ဝဲပနၢ်သ့ၣ်တဖၣ် လၢ်ချုးသူ လၢ်ချုးဘီ လၢ်ကၠါအိၣ်ဒီဒူၣ်, လၢနယၤ သွ့ဒီဖး သွ့ဘိမ့ၢ်ပှၤအီၣ်ဝံၤယၤသ့ၣ်ညါဘၣ် မူကအီၣ်မ့ၢ်ဝံၤဒီး ယကသၣ်ဃ့န့ၢ်ဝဲ ကဆှၢန့ၢ်ဝဲဒီပုၢ်ဝဲၢ်လၢ ထံချၢကီၢ်ချၢ အီၣ်မ့ၢ်ဝံၤမး တၢ်သွ့ဘိလီၤဒီး ပအီၣ်ဝံၤက့ဘၣ်ပျၢ်လဲၣ်နီၤ မ့မ့ၢ်ယဲဒၣ်ဒီး မ့ၢ်ချီမံဘျီတိၢ် အိၣ်ဒၣ်ဖီယဲဘၣ်ဒုး နချီမံဝံၤဘျီ နတိၢ်ဘျီ နကၠီၣ်ဒီးသိန့ၣ် ပှၤအီၣ်ဝံၤတၢ်က့ၤလဲၣ် ဘၣ်မၤလၢအလၣ် ပာ်က့ၤအလၣ်ခံဘ့ၣ်ခံဘ့ၣ် ဒီးအပျိ အပျိလၢ အဒံးတကလုာ်မးဒီပုၢ်ဝဲၢ်နီၤ ထံၣ်တၢ်အံၤလၢအဆံးတခိၣ်ဒီး ဟဲဒုးပျးဘိမးကလဲၣ်တဖု သ့ၣ်လါလီၤ ဖဲဒၣ်ဒိန့ၣ်ပအီၣ်န့ၣ် အဝဲတၢ်တခါအံၤအခိၣ်လၢခါဝံၣ် ကျီတဲဖဲမၤဝဲလၢခဲလၢာ်ခဲဆ့ပာ်က့ၤအယီၢ်တဘိလီၤ ပာ်က့ၤထဲအယီၢ်တဘိလီၤဒီးအပျိန့ၣ် အဝံၤ တၢ်သၣ်ဝံၤလီၤဒိစိၤလၢညါပအီၣ် သွ့ဖးအံၣ်သွ့ဘိလဲၣ် တၢ်မူဘၣ်က့ၤပှၤကူပှၤကညီဖိနီၤ အဝဲဒၣ်ဂ့ၤထီၣ်ရ့ရ့လီၤဒိၣ်ထီၣ်အါထီၣ် အထူၣ်ဂ့ၤထီၣ်လၢထးန့ၣ် ဝ့ၢ်မတၤဒုးသီၣ်လီၤန့ၣ် ကထီၣ်ကဲတၢ်အိၣ်မူခါနီၤ တၢ်ဘၣ်မနုၤလဲၣ် ယဟးလၢပှၢ်ပူၤဒီး အဲၣ်ဒိးပျးဒီပုၢ်ဝဲၢ်က့ၤ ခံယၤနီၤ ပကက့ၤက့ၤလီၤ ပှၤနီၢ်ကီၢ်ခီဒုး ဘၣ်ခၣ်ကဒီၣ်အိၣ်ဝဲ လၢတၢ်ဖီခိၣ်တကပၤခီဒုး ယမၤမၤတပ့ၢ်ဘၣ်ဝဲဒၣ် မှံအါ အိၣ်ထဲမှံလဲၤလဲၤလီၤ ယဲခီယဟးဘံအီၣ်သွ့သၣ်နီၤ သွ့သၣ်န့ၣ် ပမ့ၢ်ဝံၤအီၣ်န့ၣ် အဝံၤနီၢ်ခုၣ်ထံဘိဒံးနီၤ တၢ်အံၤကဘၣ်ခံကပၢၤသၢကပၢၤလၢန့ၣ်ညါ ဘ့မ့ၢ်အါတလၢဒီးအီၣ်တလၢ ဘၣ်က့ၤဟ့ၣ်ဒုးအီၣ်ဒီးယပာ် အဝဲဒၣ်အိၣ်ဝဲဒၣ်တဒီၣ် ဒီးဘၣ်ခၣ် တဲမးလၢ ဝဲဃုဝဲတၢ်လၢမုၢ်ကနီၤ ဆ့မိၢ်ဝါကျိ အိၣ်ထဲမှံလီၤဒီပုၢ်ဝဲၢ် ယဲ အတဲဘၣ်ဘၣ်ဘီဝဲဒၣ်အခိၣ်ကၠီၤဒံးနီၤ သ့ၣ်သၣ် ဝ့ၢ်ဒ့ၣ်ဒ့ၣ် ပ့ၢ်ဒၣ်ဝဲ မိၣ်သးပ့ၢ်န့ၣ် ပ့ၢ်ဒၣ်ဝဲ ဖီတချုးဒီး မိၣ်သးသံဘၣ် OK ယၤနီၤ အီၣ်ဘၣ်ယုၢ်မး ပကတဲမၤဒ်အံၤလီၤနီၤ ပဟဲကဝဲအီၣ်နထံၣ်ဧါလၢလၢ်န့ၣ် အဝဲဒၣ် အမ့ၢ်အပီၢ်ဘၣ်ယိၤဘၣ်တၢ် အဝဲဝးဘၣ်ဟဲလုၢ်န့ၢ်က့ၤတၢ် ဘူးဒီးမုၢ်ကနီၤပှၢ်အသးလါလီၤ မ့ၢ်ပဝဲဒၣ်ဒီးပန့ၢ်အီၤ လၢပ ကဲ ပကက့ၤလီၤနီၤ အဝဲဒုး ပှၤထံကျိတဘိ မှံအါအါတၢ်ဒုးဧါ, ယဘ့အီၣ်သွ့သၣ်ဒီး ယဘ့အီၣ်ဖဲအီၣ်လၢာ်က့ၤလီၤ, လၢခံမးမ့ၢ်အဲၣ်ဒိးအီၣ်ဟဲမၤအီၣ်က့ၤလၢခံ, သွ့မုၢ်ကလးလဲၤလဲၤလီၤ, သွ့သၣ်, ကဘၣ်ခံကပၢၤသၢကပၢၤညါသ့နီၤ, တဖျၢၣ်ထီၣ်တဝါညါလဲၣ်, နဝံၤအီၣ်ဒီးဖိဆံးလၢ်, မ့ၢ်ပၢ်ဒီးညၣ်အုၣ်တစဲးဖိန့ၣ် အနၤ, တဲလၢာ်လံ သးပ့ၤနီၣ်တသ့ဘၣ်, အဝဲပှၤကညီတၢ်အီၣ်လၢ တၢ်သၣ်ဝံၤလီၤဒိအစိၤန့ၣ်, ပတဲမၤတၢ်န့ၣ် ဝဲ OK နီၤ, ဟဲက့ၤလီၤဒုးကွၢ်လီၤတံၢ်ကီး မ့ၢ်တကိးလၢ တၢ်ဖီလာ်က့ၤ, ဘၣ်မတၤဒ်လဲၣ်, အဝဲအမါဟဲကဝဲတၢ်ယကးဒီးယတဲလၢ video တဘူၣ်ခဲလၢာ်ဘၣ် ဘၣ်လၢအကစၢ်အိၣ်ဒံးအမၤတၢ်ထူတၢ်ဂ့ၢ်တဝံၤဝဲဒံးဘၣ်, နဟဲဝဲတၢ်ဒီးမံမီၢ်တၢ်တမုာ်ဘၣ် မၤသးဒ်သိးလၢအိၣ်တဆူၣ်ဘၣ်ကလၤဟး, အဝဲဟဲလုၢ်န့ၢ်က့ၤဝဲအတၢ်လၢလီၤနီၤ, OK လီၤ, ပှဲၤဒီးတၢ်ယူးယီၣ်ပာ်ကဲ